ဂီၤနံၤဟါနၤလၢအဂ့ၤ ပှၤဖိခဲလၢာ်ခဲဆ့, ဒုးသ့ၣ်ညါသုတၢ်ကစီၣ်တခါ, ဖဲလါ September 25 သီနံၤန့ၣ်နီၤ ဒုၣ်ဒါသံဝဲဒၣ်ခဲလၢာ်တဘျုးဂၤညါနီၤ. သုလၢကညီကီၢ်စဲၣ်ပူၤန့ၣ် တၢ်လီၢ်သၢတီၤသံဝဲဒၣ်ခဲလၢာ်န့ၣ် 28 ဂၤ, ဒီးလၢအဝဲ တလၢၤကီၢ်စဲၣ်အပူၤန့ၣ် သံဝဲဒၣ်အဂၤ 20, ဒီးလၢဆီကီၢ်စဲၣ်န့ၣ် သံဝဲဒၣ်ယဲၢ်ဂၤ, ဒီးလၢပကိကီၢ်ဒိၣ်န့ၣ် သံဝဲဒၣ်ခံဂၤနီၤ. ဒီးမ့မ့ၢ်လၢအသံဝဲဒၣ်အဂၤလၢ အဝဲယိၤကီၢ်စဲၣ်တခါဒီး အဝဲဝ့ၢ်တကူၣ်ကီၢ်ဒိၣ်ပူၤ ခံဂၤခံဂၤဟးဒီးကဲဝဲဒၣ်လၢ အကါဘၣ်တဲသံလီၤမ့ၢ်နီၤ. အဃိသတးခဲလၢာ်ခဲဆ့လၢတနံၤတီၢ်ပူၤန့ၣ် သုးမီၤစိရိၤသံဝဲဒၣ်ခဲလၢာ် အဂၤ 60 န့ၣ်လီၤ. ခီဖျိလၢ အဝဲသ့ၣ်တဖၣ်န့ၣ် ဘၣ်သံဝဲကိးနံၤဒဲးအဃိန့ၣ်လီၤ. အဝဲမ့ၢ်တၢ်ကစီၣ်ခီၣ်ထံးတခါ, ဒီးတၢ်ကစီၣ်ခံခါတခါနီၤ, လၢဆီကီၢ်စဲၣ် လၢဆီကီၢ်စဲၣ်လၢမတူၤပံၣ်တကပၤန့ၣ်နီၤ, အဝဲ ဆီသုးမုၢ်ဒီး ပယီၤသုးမီၤစိရိၤသုးမုၢ်သံၣ်ဘၣ်ဘၣ်ခးလီၤအသး, ဒီးသုးမီၤစိရိၤသံဝဲဒၣ်ယဲၢ်ဂၤ ဒီးဘၣ်ဒိဝဲဒၣ်ခဲလၢာ်ဃိးဂၤန့ၣ်လီၤ. ဒီးတၢ်ဒုးဝဲဒၣ်တတီၤခံတီၤညါနီၤ, လၢအဂၤစ့ၢ်ကီးအဝဲတတီၤန့ၣ် သုးမီၤစိရိၤသံဝဲဒၣ်လွံၢ်ဂၤ ဒီးဘၣ်ဒိဝဲဒၣ်ဃိးဂၤစ့ၢ်ကီးန့ၣ်လီၤ. အဝဲန့ၣ်ကမ့ၢ်ဝဲဒၣ်ဖဲလါ September 24 သီ ဒီး 25 သီန့ၣ်လီၤ. အဝဲမ့ၢ်တၢ်ကစီၣ်ခံခါတခါ, ဒီးတၢ်ကစီၣ်သၢခါတခါ, သုးမီၤစိရိၤန့ၣ် အဝဲဟးဒွဲၣ်ဝဲဒၣ်ဒူဖိသဝီဖိအဟံၣ်အဃီသ့ၣ်တဖၣ်, ဒွဲၣ်ဝဲဒၣ်သဝီဒီဖျၢၣ်ဒီဖျၢၣ်မ့ၢ်ကဲဝဲဒၣ်လၢ ချင်းပြည်နယ် ပၤန့ၣ်မ့ၢ်လၢဆီကီၢ်စဲၣ်တပၤမ့ၢ်ဂ့ၤလၢ အဝဲတၢ်ခဲန့ၣ်ကဲလၢဆီကီၢ်စဲၣ်ပၤမ့ၢ်ကဲဒၣ်လၢသဝီဒီဖျၢၣ်န့ၣ် ဒွဲၣ်ဝဲကၠီဖ့ကဒ့လီၤ. အဃိသတးဒီးဒွဲၣ်ဝဲဒ်သိးဒီးလၢ ကမၤဖှီၣ်လီၤယာ်လီၤထံဖိကီၢ်ဖိန့ၣ်လီၤ. အဃိသတးဒီး ပဝဲကလုာ်ဒူၣ်သ့ၣ်တဖၣ် ရ့ဒိၣ်ကတၢၢ်လၢပကဘၣ်ပာ်ဃူပာ်ဖိးပသးဒီးဒုးလီၤပှီၢ်ဂ့ၤ သုးမီၤစိရိၤလၢဆိချ့န့ၣ်လီၤ. မ့တမ့ၢ်ဘၣ်ဒီးဒူဖိသဝီဖိသ့ၣ်တဖၣ်အိၣ်ဝဲလီၢ်တဘၣ်ဘၣ်. မၤဟးဂူာ်မၤဟးဂီၤဒူဖိသဝီဖိတၢ်လီၢ်တၢ်ကျဲ, ဟံးန့ၢ်ဂုာ်ဆူၣ်ပျိဆူၣ်န့ၢ်ဝဲဒၣ်တၢ်ဖိတၢ်လံၤ, ဒီးမၤသံဝဲဒၣ် ဆၣ်ဖိကီၢ်ဖိ, ဒီးဟံးန့ၢ်ဆူၣ်ဝဲဒၣ်တၢ် လၢဟံၣ်ပူၤဃီပူၤခဲလၢာ်ခဲဆ့ ဒီးဒွဲၣ်အူအကတၢၢ်န့ၣ် ဒွဲၣ်အူဝဲဟံၣ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဃိသတးဒီးပပာ်ဃူပာ်ဖိးသး